ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါ ဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်အမုာ်ထီဘိတက့ၢ်. တနံၤညါအံၤမ့ၢ်လၢ January ထီၣ် 15 သီ 2024 ဒီး ပကမၤလိသကိးလံာ်တၢ်သးဝံၣ်တဖၣ် တၢ်သးဝံၣ်အဆၢဒိၣ် 3 အဆၢဖိ 1 ပတုၤ 11 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. မ့ၢ်နဘျုးနဖှိၣ်အဃိသတးဒီး လံာ်တၢ်သးဝံၣ်တဖၣ် တၢ်သးဝံၣ် ပမၤလိသကိးပတုၤလၢအဆၢဒိၣ် 3 လီၤ. လၢနံၣ်သီလါသီအပူၤ ပမၤလိဘၣ်လံာ်ထါသးဝံၣ်လၢပကစံးထီၣ်ပတြၢၤကစၢ်ယွၤ, ပကစံးထီၣ်ပတြၢၤပကစၢ်သးဘိယ့ၣ်ၡူးခရံာ်, ပကစံးထီၣ်ပတြၢၤက့ၤ တၢ်အိၣ်ဖှိၣ်အတၢ်မ့ၢ်တၢ်အဃိသတးဒီးတၢ်ဘျုးလီၤ. ကစၢ်ယွၤဆိၣ်ဂ့ၤက့ၤပှၤ, ပဝဲတနီၤဒုဒီးပသးဝံၣ်တၢ်မုာ်လီၤ. ပဝဲတနီၤဒီးပသးဝံၣ်တၢ်တမုာ်ဘၣ်. ဘၣ်ဆၣ်က့န့ၣ်ဒီး ထါတၢ်သးဝံၣ်ဒုဒီးအိၣ်ဒၣ်ပဖးအီၤ, ပဒိကနၣ်အီၤ, ပဆိကမိၣ်အီၤ, ပကွၢ်ထံအီၤ, အိၣ်မူထွဲအဃိသတး ကမုာ်ဝဲဒၣ်လၢပဝဲကိးဒံကိးနီၢ်ဂၤဒဲးအဂီၢ်ကသ့ဒၣ်ဝဲ. မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်တၢ်သးဝံၣ်တဖၣ် တၢ်သးဝံၣ်အဆၢဒိၣ် 3 ဆၢဖိ 1 ပတုၤ 11 အတၢ်ဂ့ၢ်မိၢ်ပှၢ်လၢခ့ခါကျိာ်အံၤန့ၣ် မ့ၢ်ဝဲဒၣ် အဝဲန့ၣ်တၢ်သးဝံၣ်ခံယူၤတယူၤန့ၣ်လီၤ. မၤကအဆၢဒိၣ် 2 န့ၣ်န့ၣ် အဝဲခံယူၤတယူၤန့ၣ် အဝဲဟဲတုၤဝဲဒၣ်လၢအဆၢဒိၣ် 3 အဆၢဖိ 1 ပတုၤလၢ 5, ဒီးတၢ်သးဝံၣ်သၢယူၤတယူၤအံၤန့ၣ် အဆၢဒိၣ် 3 အဆၢဖိ 6, 11 အဝဲအံၤဒီး ပတုၤလၢအဆၢဒိၣ်အခီပညီန့ၣ် 4, ဒီးတဆၢညါန့ၣ် တဆၢဒိၣ်ညါန့ၣ် အဝဲမ့ၢ်တၢ်သးဝံၣ်သၢယူၤတယူၤအံၤန့ၣ်လီၤ. အဝဲန့ၣ်န့ၣ် ပိာ်ခွါဘၣ်တၢ်ထိၣ်သတြီၤဒီး စီၤပၤစီၤၡလိၤမိၣ်အံၤန့ၣ်လီၤ. စီၤပၤစီၤၡလိၤမိၣ် လၢအမ့ၢ်ပှၤလၢအကူၣ်တၢ်သ့, မ့ၢ်ပှၤတဂၤလၢအလီၤစၢၤလၢစီၤပၤ, အဝဲန့ၣ်ပိာ်ခွါဘၣ်တၢ်ထိၣ်သတြီၤဒီး စီၤပၤစီၤၡလိၤမိၣ်လၢအမ့ၢ်တလးမူးပိာ်ခွါအံၤန့ၣ်လီၤ. Harper Study Bible န့ၣ် ဟ့ၣ်ဒံးဃာ် တၢ်ဂ့ၢ်မိၢ်ပှၢ်လၢအမ့ၢ်ဝဲဒၣ် The Praise by Night န့ၣ်လီၤ. တၢ်စံးထီၣ်ပတြၢၤ တလးမူးပိာ်ခွါလၢမုၢ်နၤအဆၢကတီၢ်အံၤန့ၣ်လီၤ. ဒီးတၢ်နီၤဖးခံမံၤတမံၤအံၤန့ၣ် The Bridegroom Comes, ဒီးလၢမုၢ်နၤခီအဆၢကတီၢ်န့ၣ်န့ၣ် အဝဲအံၤန့ၣ်န့ၣ် တလးမူးပိာ်ခွါန့ၣ်ဟဲဝဲဒၣ် ဒ်လံာ်မးသဲအဆၢဒိၣ် 20 အသိးန့ၣ်ဒီး ပိာ်မုၣ်လၢအကူၣ်တၢ်သ့ယဲၢ်ဂၤဒုဒီးကတဲာ်ကတီၤ လၢမုၢ်နၤအဆၢကတီၢ် တလးမူးပိာ်ခွါန့ၣ်ဟဲဝဲဒၣ်အံၤန့ၣ်လီၤ. ပဝဲလၢပမၤလိသကိးန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် လးမုၢ်ဃုထံၣ်လးပိာ်ခွါ, တလးမုၢ်ပိာ်မုၣ်န့ၣ်ဃုထံၣ်ဝဲဒၣ်တလးမုၢ်ပိာ်ခွါ, ပှၤလၢနၢမူ ပှၤလၢအပှဲၤဒီးတၢ်နၢမူဒီးဃုထံၣ်န့ၢ်ဝဲဒၣ် တုၤတလးမုၢ်ပိာ်ခွါန့ၣ်န့ၢ်ဘၣ်အမါတစုန့ၣ်လီၤ. လၢအဆၢဖိ 11 ဒ်ဒီးအဝဲအံၤန့ၣ်န့ၣ် စီၤပၤစီၤၡလိၤမိၣ်ဒိးန့ၢ်ဘၣ်ဝဲအမါအဂ့ၢ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 4 လီၤ. အဆၢဖိ 4 န့ၣ်စံးဝဲဒၣ်, ယလဲၤပူၤကွံာ်အီၤတစဲးဒီးယထံၣ်န့ၣ် ပှၤလၢယသးအဲၣ်အီၤဒီးယဟံးဃာ်အီၤ, ယတပျၢ်ဘၣ်အီၤ, တုၤယဆှၢအီၤဆူယမိၢ်အဟံၣ်ပူၤ, ဆူပှၤလၢအဆံးစၢ်န့ၢ်ယၤတဂၤအဒၢးပူၤလီၤ. အခီပညီန့ၣ်န့ၣ် အဝဲန့ၣ် တလးမုၢ်ပိာ်မုၣ်အံၤန့ၣ် အဝဲဃုထံၣ်န့ၢ်ဝဲဒၣ် တလးမုၢ်ပိာ်ခွါန့ၣ် ဒီးတုၤအထံၣ်န့ၢ်ဝဲဒီး ဟံးဃာ်ဝဲဒၣ် ဒီးတုၤအဆှၢဆူအမိၢ်အဟံၣ်ပူၤန့ၣ် အဝဲန့ၣ်မ့ၢ်ဒၣ် တလးမုၢ်ပိာ်ခွါအမိၢ်အဟံၣ်ပူၤအီၤလီၤ. ဒီးတုၤအတုၤလၢအဟံၣ်ပူၤအံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ် ပှၤလၢနသးအဲၣ်အီၤ, ပှၤလၢနသးအဲၣ်အီၤဃု တုၤနထံၣ်န့ၢ်နဲတစုအံၤန့ၣ်လီၤ. အခီပညီန့ၣ်န့ၣ် ပှၤလၢပသးအဲၣ်အီၤန့ၣ်န့ၣ် ပဘၣ်ဃုဝဲဒၣ်လီၤ. တၢ်လၢပိာ်ခွါဒ်ဒီးအဝဲညီဝဲဒၣ် ကဃုဝဲပှၤလၢအသးအဲၣ်အီၤလီၤ. အသးအဲၣ်ဝဲလီၤ. မ့မ့ၢ်ပိာ်မုၣ်တခီစးန့ၣ် အခီပညီန့ၣ် ပှၤဟဲဟ့ၣ်နၤ ပှၤဟဲ propose နၤဘၣ် အဝဲနဘၣ်တူၢ်လိာ်န့ၣ် ဘၣ်ဆၣ်န့ၣ် ပိာ်မုၣ်စးတနါစိတူၢ်လိာ် တူၢ်လိာ်ဒၣ်ပှၤလၢအသးအဲၣ်ဝဲဒၣ်အံၤန့ၣ်လီၤ. ဂဲၤထၢၣ်ဝ့ၢ်ပူၤဖးလဲၢ်ကျဲ, တုၤထံၣ်န့ၢ်ပှၤနအဲၣ်န့ၣ် နဘၣ်ဃုလၢ်လၢ်, နဘၣ်ဂဲၤဆၢထၢၣ်လဲၤတၢ်လၢဝ့ၢ်ပူၤ, ဒီးတုၤနထံၣ်ပှၤလၢနအဲၣ်အီၤအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကတိၤလၢညါလီၤ. တၢ်ဖံးတၢ်မၤလၢနအဲၣ်ဖံးမၤအီၤ, တၢ်စံးတၢ်ကတိၤလၢနအဲၣ်စံးအဲၣ်ကတိၤအီၤ, အဝဲအံၤဆၢန့ၣ်ဒီး ပှၤလၢနအဲၣ်ရ့ဒီးအီၤတုၤနသးထံၣ်အီၤတဆံန့ၣ် အဝဲနဘၣ်ဃုလီၤ. အဝဲအံၤန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ် ဝ့ၤဝီၤဃုပှၤ, ယအဲၣ်အီၤထံၣ်န့ၢ်ဟံးဃာ်ဆူဟံၣ်လီၤ. ထံၣ်န့ၢ်ဟံးဃာ်ဒီး ဆှၢဝဲဒၣ်ဆူဟံၣ်လီၤ. အဝဲန့ၣ်အဆၢဖိ 1 ပတုၤလၢ 4 လီၤ. လၢမုၢ်နၤလၢယလီၢ်မံပူၤန့ၣ် ယဃုပှၤလၢယသးအဲၣ်အီၤလီၤ. အဝဲအံၤန့ၣ် ပှၤတနီၤတဲဒၣ်လၢ မုၢ်နၤအတၢ်မံမီၢ်ညါပူၤန့ၣ်လီၤ. အဝဲဒ်ဒီး ဒ်ပှၤကွဲးထါစံးဝဲအသိးဒ်ဒီး လီၢ်မံပူၤန့ၣ် ဆိကမိၣ်ထီၣ်ပှၤလၢအအဲၣ်ဝဲလၢအသး, ယဃုအီၤဒီးယထံၣ်န့ၢ်ဘၣ်အီၤဘၣ်. ယကဂဲၤဆၢထၢၣ်ဒီးလဲၤဂီၤတၢ်လၢဝ့ၢ်ပူၤလၢကျဲပူၤလၢကျဲမုၢ်ဖးလဲၢ်ပူၤန့ၣ်, ယဃုပှၤလၢယအဲၣ်အီၤလီၤ. အဃိသတးန့ၣ်ဒီး အဝဲဒၣ်ဃုဝဲဒၣ်လၢအလီၢ်မံခိၣ်, ဃုဝဲဒၣ်လၢတၢ်မံမီၢ်, ဃုဝဲဒၣ်လၢတၢ်ဆိကမိၣ်, ဃုဒီးတထံၣ်ဝဲဘၣ်ဒီး အဃိသတးန့ၣ်ဒီး အဝဲကဂဲၤဆၢထၢၣ် လဲၤဂီၤတၢ်လၢဝ့ၢ်ကျဲဖးလဲၢ်အပူၤ ဒီးကဃုပှၤလၢယသးအဲၣ်အီၤလီၤ. အဆၢဖိ 3 န့ၣ် ယဃုအီၤဒီးယထံၣ်န့ၢ်ဘၣ်အီၤဘၣ်. ပှၤပၢတၢ်ဖိလၢအလဲၤဂီၤတၢ်လၢဝ့ၢ်ပူၤတဖၣ်န့ၣ် ထံၣ်န့ၢ်ယၤလီၤ. ဒီးယစံးဘၣ်အီၤ, ပှၤလၢယသးအဲၣ်အီၤတဂၤန့ၣ် သုထံၣ်ဘၣ်စ့ၢ်ကီးဧါ. အဝဲလဲၤဂီၤဃုတၢ်ဒီး ဝ့ၢ်ပှၤပၢတၢ်ဖိစ့ၢ်န့ၣ်ထံၣ်အီၤဒီး အဝဲသံကွၢ်ဝဲဒၣ် ဝ့ၢ်ပှၤပၢတၢ်ဖိစ့ၢ်န့ၣ် သုထံၣ်န့ၢ်ပှၤလၢယသးအဲၣ်အီၤဧါ. အဝဲအံၤန့ၣ် ဖျါဒ်သိးတဘၣ်လီၢ်ဘၣ်စးအီၤနီၤ. အခီပညီန့ၣ်န့ၣ် ပှၤလၢနသးအဲၣ်အီၤန့ၣ် ပှၤကသ့ၣ်ညါဒ်လဲၣ် တၢ်အိၣ်ဒၣ်လၢနသးညါပူၤန့ၣ်, ပှၤလၢနသးအဲၣ်အီၤဒၣ်လဲာ်န့ၣ် အိၣ်ဒၣ်နသ့ၣ်ညါဒၣ်နဲလီၤ. ဒီးပှၤဂၤဖၣ်စးမီန့ၣ်ဒီး ပှၤလၢအသးအဲၣ်အီၤန့ၣ် အိၣ်ဒၣ်လၢအသးညါပူၤလီၤ. အဃိသတးန့ၣ်န့ၣ်ဒီး နတပာ်ဖျါထီၣ်အက့ၢ်အဂီၤတၢ်မ့ၢ်တၢ် နလုၢ်ချုးပှၤလၢနသးအဲၣ်အီၤဒီး နသံကွၢ်ပှၤဂၤန့ၣ် ပှၤဂၤစးမီန့ၣ် ကစံးဆၢဒၣ်နၤလၢ ပှၤလၢအသးအဲၣ်အီၤအဂ့ၢ်လီၤ. အဃိသတးန့ၣ်ဒီး နတၢ်ဘူၣ်တၢ်ဘါ နတၢ်စူၢ်တၢ်နာ်န့ၣ် ကဘၣ်သန့ၤထီၣ်အသးလၢ နသးအတၢ်ဆၢဒိးန့ၢ်နီၤ. ဝဲပှၤကညီတကလုာ်ဒ်ဒီး ပအိၣ်ဒီးထါထူထါယွၤ ဟီၣ်ခိၣ်ကဲသီသဘှဲဖီ မ့ၢ်မတၤတ့ ကစၢ်ယွၤလၢအတ့လီၤမူခိၣ်ဟီၣ်ခိၣ် ကစၢ်ယွၤလၢအဒိၣ် အပှဲၤဒီးတၢ်လၤတၢ်ကပီၤ တၢ်စိတၢ်ကမီၤ ကစၢ်ယွၤလၢအမူဝဲလီၤထူလီၤယိာ်န့ၣ်နီၤ. အဝဲအံၤစ့န့ၣ် ပအိၣ်ဒီးတၢ်စူၢ်တၢ်နာ်ဒ်အဝဲန့ၣ် ပသး အခီပညီန့ၣ် ပသးအတၢ်အဲၣ်ဒိး အတၢ်ဃုထံၣ်န့ၢ် ကစၢ်ယွၤ ဒီးပကစၢ်ယွၤန့ၣ် ပကိးအီၤလၢယွၤလီၤ. အဝဲအံၤစ့န့ၣ် ပအိၣ်ဒီးထါထူထါယွၤ ပအိၣ်ဒီးမိၢ်ပၢ်အတၢ်စံၣ်ဃဲၤတဲဃဲၤ အဝဲန့ၣ်တၢ်လၢပသးအဲၣ်ဒိးလၢပဃုလီၤ. တမ့ၢ်ကစၢ်ယွၤလၢအအိၣ်ဝဲဒၣ်ဒီးအခီပညီန့ၣ်န့ၣ် ဃိာ်ဧိၤဝၣ်ဧိၤတၢ်ဘၣ်တ့ တၢ်တရဲတခး တၢ်ဟဲဝံဟဲစိာ်အယွၤတဖၣ်ဘၣ်. အဝဲအံၤန့ၣ်မ့ၢ်ဒၣ် ပှၤလၢပသးအဲၣ်အီၤ ဒီးပှၤလၢအမ့ၢ်ပယွၤပကစၢ် ပှၤလၢပသးအဲၣ်အီၤအံၤန့ၣ်လီၤ. အဝဲန့ၣ်န့ၣ် အဆၢဖိ 3 လီၤ. သုထံၣ်န့ၢ်ဘၣ်စ့ၢ်ကီး ယသးအဲၣ်အီၤတဂၤန့ၣ် ပှၤလၢယသးအဲၣ်အီၤတဂၤ သုထံၣ်ဘၣ်စ့ၢ်ကီးဧါ. ဒီးယလဲၤပူၤကွံာ်အီၤတစဲး ဒီးယထံၣ်န့ၢ် ပှၤလၢယသးအဲၣ်အီၤ, အဝဲန့ၣ် ပှၤလၢနသးအဲၣ်အီၤန့ၣ် ဘူးကလဲၤပူၤကွံာ် နတစဲးမးဒီးနထံၣ်န့ၢ်အီၤ, ဒီးပဝဲတၢ်သးခုကစီၣ်ဟဲတုၤလၢပအိၣ်ဒီးဘူးကလဲၤပူၤကွံာ်ပှၤလီၤ. အခီပညီထဲန့ၣ်ဘၣ်ပထံၣ်က့ၤ ဒီးပထံၣ်က့ၤ ယဟံးဃာ်အီၤ ယတပျၢ်ဘၣ်အီၤဘၣ်, တုၤဆှၢယၤဆူယမိၢ်အဟံၣ်ပူၤ ဆူပှၤလၢဆံးစၢ်န့ၢ်ယၤတဂၤအဒၢးပူၤလီၤ. အဃိသတးန့ၣ်န့ၣ်ဒီး ပှၤလၢပသးအဲၣ်အီၤအံၤန့ၣ်န့ၣ် တုၤပထံၣ်န့ၢ်အီၤဒီး အဝဲကဆှၢပှၤ ဆူပမိၢ်အဟံၣ်ပူၤ လၢအခီပညီန့ၣ်န့ၣ် မိၢ်ကတဲာ်ကတီၤတၢ်ခဲလၢာ်ခဲဆ့ လၢလၢပှဲၤပှဲၤလၢပဂီၢ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်တၢ်မၤလိတၢလီၤ. တၢ်မၤလိခံမံၤတမံၤန့ၣ် ၡလ့ၣ်ဖိမုၣ်ကွၢ်ထံနဲၣ်, အဝဲအံၤန့ၣ်န့ၣ် ပိာ်မုၣ်တဂၤဒ်ဒီး အဝဲအံၤန့ၣ်န့ၣ် တလးမူးပိာ်မုၣ်ဒ်ဒီးဃုထံၣ်န့ၢ်လံ. ဘၣ်ဆၣ်က့န့ၣ်ဒီး အဝဲတဲဝဲဒၣ်ဒ်သိး ပှၤဝ့ၢ်ယရူၤၡလ့ၣ်ဖိမုၣ်ဆၢန့ၣ် ကကွၢ်ထံနဲၣ် ဟဲထီၣ် မ့ၢ်ခုၣ်နၢမူဝဲ, အဃိသတး သုကကွၢ်ထံ သုကစၢ် သုယွၤ သုစီၤပၤ, အဝဲဒ်ဒီး အဝဲအကစၢ်ဒ်ဒီး မၤသးဒ်သိးမ့ၢ်ခုၣ်ဟဲထီၣ်အသိးအံၤန့ၣ်လီၤ. အိၣ်ဒီး တၢ်နၢမူနၢဆှီအံၤန့ၣ်လီၤ. အဝဲအဆၢဖိ 5 ပတုၤလၢ 6 လီၤ. ယဒုးစိာ်သုလၢယရူၤၡလ့ၣ်, ယဒုးစိာ်သု, ယရူၤၡလ့ၣ်အဖိမုၣ်သ့ၣ်ဧၢ, လၢတၢ်ဟိစပံးဒီးတၢ်ဟိမိၢ်လၢပှၢ်လၢ်ကျါအမဲာ်ညါလၢသုတထိၣ်ဂဲၤ, ဒီးလၢအတချုးဘၣ်ဒံးဘၣ်အသးန့ၣ်, လၢသုသုတမၤဖုးသံနီၣ်ထီၣ်ပှၤလၢယအဲၣ်အီၤတဂ့ၤ. အခီပညီန့ၣ်န့ၣ် အဝဲအံၤန့ၣ် အဝဲသ့ၣ်စ့ၢ်ကီးန့ၣ်ဒီး ကဃုဝဲဒၣ်ပှၤလၢအအဲၣ်ဝဲဒၣ်, ဒီးအသုတထိၣ်ဂဲၤဝဲဒၣ် အခီပညီန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်အသးအတၢ်စံၣ်ညီၣ်အဆၢကတီၢ်တဂ့ၤ, ကထံၣ်န့ၢ်ဝဲဒၣ် အခီပညီန့ၣ် ပှၤလၢအအဲၣ်အီၤဒ်အမ့ၢ် တလးမူးပိာ်ခွါလၢအဝဲသ့ၣ်အဂီၢ်လီၤ. ပှၤလၢအဟဲထီၣ်လၢပှၢ်မုၢ်ကနၢ ဒ်မ့ၣ်အူခူၣ်အထူၣ်တဖၣ်အသိး, လၢအနၢမူဝဲဒီးမူရၤဒီးလီၢ်ဘၣ် ဒီးပှၤကၤတၢ်ဖိအတၢ်နၢမူအကမူၣ်န့ၣ် မ့ၢ်မတၤတဂၤလဲၣ်. အဃိသတးန့ၣ်န့ၣ်ဒီး သုမ့ၢ်ဃုအဃိသတးန့ၣ်ဒီး သုကထံၣ်န့ၢ် အခီပညီန့ၣ်န့ၣ် တလးမူးပိာ်ခွါ အဝဲန့ၣ်ပယွၤပကစၢ် လၢအဟဲထီၣ်ဝဲဒၣ်လၢကစၢၢ် ပှၢ်မုၢ်ကနၢ လၢမ့ၣ်ခူၣ်အထူၣ် အိၣ်ဒီးတၢ်နၢမူလီၢ်ဘၣ်, ဒီးပှၤကၤတၢ်ဖိအတၢ်နၢမူအကမူၣ် အဝဲအံၤန့ၣ်န့ၣ် ကမ့ၢ်ဝဲဒၣ်တလးမူးပိာ်ခွါလၢသုဂီၢ်အံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် အခီပညီတလးမူးပိာ်မုၣ်ဒီးစံးဘၣ်ဝဲဒၣ် ပှၤယရူၤၡလ့ၣ်အဖိမုၣ်သ့ၣ်တဖၣ် အဝဲမ့ၢ် အခီပညီန့ၣ်မ့ၢ်ဝဲဒၣ်တၢ်သးခုကစီၣ် အတၢ်ကိးသတြီထီၣ်တခါလၢပှၤဂၤစ့ၢ်ကီးကဃုဝဲဒၣ် ကစၢ်လၢအပှဲၤဒီးတၢ်စိတၢ်ကမီၤဒီးတၢ်နၢမူအံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ် ပှၤဆူၣ်ဟံးနးဒါတၢ်အဲၣ်, လိၤမိၢ်သလုးမိၢ်ကူၣ်နဲၣ်. အခီပညီန့ၣ် ပှၤအဆူၣ် တၢ်လၢစီၤပၤစီၤၡလိၤမိၣ်န့ၣ် မ့ၢ်ပှၤလၢအဆူၣ် အိၣ်ဒီးသုးဖိအဂၤ 60 လၢအဆူၣ်, အဝဲအိၣ်ဒီး အခီပညီန့ၣ်န့ၣ် အခးဒုးခိၣ်, အခးဒုးခိၣ်န့ၣ် ပကိးလၢ wall န့ၣ်နီၤ, စီၤပၤယဲန့ၣ် မ့ၢ်လဲၤတၢ်ဒီး အဝဲန့ၣ်ပှၤဘၣ်ယီၢ်အီၤလၢ wall အခးဒုးခိၣ်, ဒီးအိၣ်ဒီးအတၢ်ကယၢကယၢသ့ၣ်တဖၣ်, ဒီးအတၢ်ဒါန့ၣ် ဒါဝဲဒၣ်လၢတၢ်အဲၣ်အတၢ်ဒါန့ၣ်နီၤ. အဃိသတးန့ၣ်န့ၣ်ဒီး ပှၤဆူၣ်ဟံးနးဒါတၢ်အဲၣ်, ပှၤဆူၣ်ဆၢန့ၣ်အိၣ်ဒီး ဟံးဃာ်အနးလီၤ. လိၤမိၢ်သလုးမိၢ်ကူၣ်နဲၣ် စီၤပၤစီၤၡလိၤမိၣ် ဒ်သိးဒီးကဒိးန့ၢ်ဘၣ်စီၤပၤအခိၣ်သလုးန့ၣ်န့ၣ် အဝဲအံၤန့ၣ်န့ၣ် အမိၢ်ကူၣ်နဲၣ်ဝဲဒၣ်အံၤန့ၣ်လီၤ. အဃိသတးန့ၣ်ဒီး စီၤယၤရဘၣ် လၢစီၤပၤစီၤၡလိၤမိၣ် ယရဘီန့ၣ် အဝဲကူၣ်ထီၣ်ကျဲထီၣ်လၢကမၤန့ၢ် ခိၣ်သလုးအဂီၢ်လီၤ. ဘၣ်ဆၣ်က့န့ၣ်ဒီး ဘၣ်တဆံဘၣ် စီၤပၤစီၤၡလိၤမိၣ်အမိၢ်န့ၣ် ကူၣ်ထီၣ်ဝဲဒၣ်လၢစီၤယိၤနၤသၣ် ဒီးလဲၤဆူစီၤဒၤဝံးအအိၣ်, ဒီးလၢခံန့ၣ်န့ၣ်ဒီး စီၤပၤစီၤၡလိၤမိၣ်န့ၣ် ကူၣ်ဘၣ်ခိၣ်သလုး ဒီးအဝဲဒိးန့ၢ်ဘၣ်ဝဲအမါအံၤန့ၣ်လီၤ. အဝဲတၢ်မၤလိသၢလီၤ. အဆၢဖိ 7 ပလၢ 11 လီၤ. ကွၢ်ကွၢ်, မ့ၢ်စီၤၡလိၤမိၣ်အခးဒုးခိၣ်န့ၣ်လီၤ. အခီပညီစီၤၡလိၤမိၣ်န့ၣ်အိၣ်ဒီးအဝီ လၢပှၤဘၣ်ယီၢ်အီၤန့ၣ်လီၤ. ပှၤဆူၣ်လၢပှၤအံၣ်စရ့လးဖိအဆူၣ်အကျါ 60 အိၣ်ဝးတရံးအီၤလီၤ. ဟံးဃာ်နးခဲလၢာ် ကတဲာ်ကတီၤလၢဒုးသုးအဂီၢ်, လၢတၢ်ပျံၤအလီၢ်လၢမုၢ်နၤအဃိန့ၣ် ပှၤအိၣ်ဝဲဒီးအနး လၢအက့ၤဒုၣ်အလိၤကိးဂၤဒဲးလီၤ. အဃိသတးန့ၣ် စီၤပၤစီၤၡလိၤမိၣ် ဒ်အမ့ၢ်စီၤပၤအသိးန့ၣ်ဒီး လဲၤတၢ်လၢမုၢ်နၤအဆၢကတီၢ်, ဒီးခဲအံၤန့ၣ်စ့ၢ်ကီးန့ၣ်ဒီး တလးမူးပိာ်မုၣ်န့ၣ်လၢမုၢ်နၤန့ၣ် ဃုဝဲဒၣ်တလးမူးပိာ်ခွါ, တလးမူးပိာ်ခွါန့ၣ်အိၣ်ဒီး အခးဒုးခိၣ်, ဒီးအိၣ်ဒီးပှၤသုးဖိအဆူၣ် လဲၤတၢ်လၢမုၢ်နၤ အိၣ်ဒီးပှၤလၢအစီၣ်အစုကဝဲၤသ့ၣ်တဖၣ်လီၤ. စီၤၡလိၤမိၣ်မၤန့ၢ်အဂီၢ်ဒၣ်ဝဲလၢခးဒုးခိၣ်န့ၣ်လၢလဘၤနိၣ်အသ့ၣ်လီၤ. အဝဲဒၣ်အခးဒုးခိၣ်တမ့ၢ်အနီဒံးဘၣ် ထဲအခးဒုးခိၣ်, လဘၤနိၣ်မၤထူၣ်လၢစ့ ဒီးအဃီလၢထူ ဒီးအလီၢ်ဆ့ၣ်နီၤလၢတၢ်လုးတကုာ်န့ၣ်လီၤ. တၢ်လုးတကုာ်န့ၣ် တၢ်လၢအပှဲၤဒီးအလၤကပီၤ, ဒီးအပူၤန့ၣ် ဒါဝဲဒၣ်လၢယရူၤၡလ့ၣ်, ဒါဝဲလၢတၢ်အဲၣ်လၢယရူၤၡလ့ၣ်အဖိမုၣ်တဖၣ်လီၤ. ယရူၤၡလ့ၣ်အဖိမုၣ်စ့ၢ်န့ၣ် အဲၣ်ဘၣ်ဝဲဒၣ် စီၤပၤစီၤၡလိၤမိၣ်အဃိသတးဒီး ဆးန့ၢ်ဝဲဒၣ် အခီပညီန့ၣ် အခးဒုးခိၣ်ဝဲန့ၣ် အလီၢ်ဒါန့ၣ် ဆးန့ၢ်ဝဲဒၣ်လၢအခီပညီန့ၣ် တၢ်ကံးညာ် ဝဲဒါဝဲဒၣ်လၢယရူၤၡလ့ၣ်အဖိမုၣ်အတၢ်အဲၣ်လီၤ. အဲၣ်ဘၣ်စီၤၡလိၤမိၣ်အဃိသတးဒီးဆးန့ၢ်ဝဲလီၤ. စံယိၣ်အဖိမုၣ်သ့ၣ်ဧၢ, လဲၤထီၣ်ဒီးကွၢ်စီၤၡလိၤမိၣ်အိၣ်ဒီးအခိၣ်သလုး အဃိသတးန့ၣ်ဒီး အဝဲန့ၣ်မ့ၢ်တၢ်သးခုကစီၣ် စံအိၣ်ဖိမုၣ်အလဲၤထီၣ်ဒီးကွၢ်စ့ၢ်ကီးဒီး စီၤပၤစီၤၡလိၤမိၣ်န့ၣ် အိၣ်ဒီးအခိၣ်သလုး တလးမုၢ်ပိာ်ခွါန့ၣ် အိၣ်ဒီးအခိၣ်သလုး, အိၣ်ဒီးအခိၣ်သလုး, ခိၣ်သလုးလၢအမိၢ်ဒုးကုၢ်ထီၣ် မုၢ်တနံၤလၢအန့ၢ်မါ မုၢ်တနံၤလၢအသးခုန့ၣ်တက့ၢ်. အဃိသတးသုဘၣ်လဲၤဒီးသုဘၣ်ကွၢ်လီၤ. ပှၤလၢအိၣ်ဒီးအခိၣ်သလုး တၢ်မၤနၢၤအခိၣ်သလုးန့ၣ် အဝဲမ့ၢ်ဒၣ် စီၤၡလိၤမိၣ် ဒီးအိၣ်ဒီးအမါ အခီပညီန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်အိၣ်ဒီးတၢ်အိၣ်ဖှိၣ်, အိၣ်ဒီးတၢ်အိၣ်ဖှိၣ် ဒီးအိၣ်ဒီးအဆၢကတီၢ် လၢကဒိးတ့ဒိးဖျီအသးလၢတၢ်သးခုအပူၤန့ၣ် အဝဲန့ၣ်မ့ၢ်လံာ်စီဆှံတဆၢဒိၣ်အံၤ သိၣ်လိပှၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပစံးဘျုးက့ၤနၤလီၤ. မ့ၢ်နဘျုးနဖှိၣ်အဃိသတးဒီး ပမၤလိဘၣ်လံာ်တၢ်သးဝံၣ်တဖၣ် တၢ်သးဝံၣ်အဆၢဒိၣ် 3 လၢပကဘၣ်ချုးပှၤလၢပသးအဲၣ်အီၤလီၤ. ပကစၢ်သးဘိယ့ၣ်ၡူးခရံာ်မ့ၢ်ပှၤလၢပသးအဲၣ်အီၤလီၤ. မူခိၣ်ဘီမုၢ်မ့ၢ်ဘီမုၢ်လၢပသးအဲၣ်အီၤလီၤ. တၢ်သးဝံၣ်စံးထီၣ်ပတြၢၤသ့ၣ်တဖၣ်အံၤ မ့ၢ်ထါသ့ၣ်တဖၣ်လၢပသးအဲၣ်အီၤလီၤ. ကစၢ်ယွၤဆိၣ်ဂ့ၤက့ၤပှၤ ဒ်သိးဒီး ပကအိၣ်မုာ်အိၣ်လၢအိၣ်ပှဲၤလၢကစၢ်လၢပသးအဲၣ်အီၤတဂၤအပူၤဒီး ပကတီတစိၤဒၣ်အီၤဒီးအဆၢကတီၢ်ကအိၣ်လၢ ပကဒိးဘၣ်ခိၣ်သလုး ဒီးတၢ်တ့တၢ်ဖျီအမူးဒီးပှဲၤဒီးတၢ်သူၣ်ခုသးခုတက့ၢ်ကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသု